လၢအဂ့ၤန့ၣ် လၢဂ့ၤဟါလၢဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ် အဲၣ်ဒိးဖးဖျါပၠးန့ၢ်သုဘၣ်ဃးလၢကရံၣ်နံၤ အဝဲဒၣ်တၢ်ဟ့ၣ်ပလီၢ်မ့ၢ်နီၤ ဘၣ်ဃးလၢကမျၢၢ်သ့ၣ်တဖၣ်န့ၣ် ကြၢးအိၣ်ဒ်လဲၣ် ကြၢးမၤဒ်လဲၣ် ဒီးကြၢးခူၣ်တၢ်ပူၤအလဲၢ်အထီထဲလဲၣ် ဒီးကဘၣ်ပာ်ဝဲဒၣ်သ့ၣ်ဖူသ့ၣ်တဖၣ် လၢတၢ်ပူၤသ့ၣ်တဖၣ်ဖီခိၣ်ဒ်လဲၣ် ဒီးကြၢးကၠီးတၢ်လၢအရ့ဒိၣ်လၢ အဝဲသ့ၣ်အဂီၢ်တၢ်မနုၤလဲၣ်သ့ၣ်တဖၣ်မ့ၢ်နီၤ. ဒီးတနံၤညါယထံၣ်ဝဲဒၣ်လၢမ့ၢ်တၢ်လၢအရ့ဒိၣ်တခါလၢ အဝဲဒၣ်ကရံၣ်နံၤဖိသ့ၣ်တဖၣ်အဂီၢ် တကးဘၣ်ဒံးဘၣ်န့ၣ် လၢပပှၤကလုာ်စ့ၢ်ကီး လၢသုးက့ခဲလၢာ်သ့ၣ်တဖၣ်အဂီၢ်စ့ၢ်ကီး ကြၢးအိၣ်ဒီးတၢ်ပလီၢ်သူၣ်ပလီၢ်သး ဒီးကြၢးအိၣ်ဒီးတၢ်ကတဲာ်ကတီၤသးဘၣ်ဃးလၢတၢ်ဃူတၢ်ဖိးမ့ၢ်ဂ့ၤ, တၢ်ကတဲာ်ကတီၤသးလၢ ကဘၣ်လဲၤအိၣ်လၢကစၢၢ်ခီၣ်ထံးမ့ၢ်ဂ့ၤ, ဒီးတၢ်ဟ့ၣ်ပလီၢ်ကဲသိးဒီး လဲၤအိၣ်လၢတၢ်ပျီပူၤသုတန့ၢ်တဂ့ၤအဂီၢ်တၢ်သ့ၣ်တဖၣ်န့ၣ် အဝဲဒၣ်တၢ်ဟ့ၣ်ပလီၢ်ဒီးတၢ်ကွဲးအိၣ်ဝဲဒၣ်စ့ၢ်ကီးမ့ၢ်နီၤ. အဃိန့ၣ် ကဲသိးယတဲလၢညါအသိးလီၤ ပယီၤဒုး ပာ်ပနီၣ်ဝဲဒၣ်လီၤ ကဲသိးအဝဲဒၣ် ချင်းကီၢ်မ့ၢ်ဂ့ၤ ကညီကီၢ်မ့ၢ်ဂ့ၤဒီး အဝဲဒၣ်ကရံၣ်နံၤကီၢ်သ့ၣ်တဖၣ်န့ၣ် ပယီၤခဲခဲန့ၣ် ကဂဲၤဖးဒိၣ်တၢ်မ့ၢ်နီၤ ကဂဲၤဖးဒိၣ်တၢ်ဘၣ်ဃးလၢ အဝဲဒၣ်တၢ်ကတၢၢ်လီၤဝဲဒၣ် ကဘီယူၤကဟဲဒီးကတၢၢ်လီၤဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ် အဃိန့ၣ် ကြၢးလၢကညီဖိထံဖိကီၢ်ဖိသ့ၣ်တဖၣ် သ့ၣ်ညါထွဲဝဲ မ့ၢ်လၢပပှၤကညီတက့ၢ်အီၤဒ်န့ၣ်မ့ၢ် တၢ်ထုးထီၣ်ပာ်ဖျါလံာ်ဒ်အံၤအီၤဒ်န့ၣ် မ့ၢ်အိၣ်လံအီၤတအိၣ်လံအီၤဒ် ယတသ့ၣ်ညါထွဲဘၣ်. ဒီးမ့ၢ်လၢကရံၣ်နံၤတကပၤဒ်န့ၣ် အခိၣ်အနၢ်သ့ၣ်တဖၣ် ဟ့ၣ်ပလီၢ်ဝဲဒၣ်ကမျၢၢ်သ့ၣ်တဖၣ်လၢ ကအိၣ်ဒီးတၢ်ကတဲာ်ကတီၤသးဘၣ်လၢ ကဒီသဒၢလီၤသးလၢခူၣ်တၢ်ပူၤသ့ၣ်တဖၣ်ဒီးကြၢးလဲၤအိၣ်ဖဲလဲၣ်သ့ၣ်တဖၣ်အဂ့ၢ်န့ၣ်လီၤ. အဃိန့ၣ် ပကဖးဖျါန့ၢ်သုတၢ်ကစီၣ် ဒီးခိးဒိကနၣ်ဘၣ်တက့ၢ်နီၤ ခဲအံၤယပာ်ဖျါန့ၢ်သုခဲအံၤလီၤ. တနံၤအံၤတၢ်ကစီၣ်လၢယအဲၣ်ဒိးဖးဖျါထီၣ်န့ၣ် မ့ၢ်ဝဲဒၣ်လံာ်ဘိးဘၣ်ဒုးသ့ၣ်ညါ ဟ့ၣ်ပလီၢ်ဝဲဒၣ်ကရံၣ်နံၤအထံဖိကီၢ်ဖိကမျၢၢ်တဖၣ် အတၢ်ဘံၣ်တၢ်ဘၢအဂီၢ် မုၢ်နံၤ လါမၢ်ၡးထီၣ်ဝဲဒၣ် 4 သီ 2023 နံၣ် လၢကရံၣ်နံၤကီၢ်စဲၣ်အပူၤ စးထီၣ်ဖဲမဟါတလါ လါစၢပၢ ဒုးယၤဂ့ၢ်ဝီတၢ်ဒုးတဖၣ်ဆူၣ်ထီၣ်ဒီး သုးမီၤစိရိၤတဖၣ် ခးလီၤစိဝဲဒၣ် ကျိဖးဒိၣ်အါအါဂီၢ်ဂီၢ်တကးဘၣ် ဟဲခးလီၤတၢ်တ့ၢ်လီၤဝဲဒၣ်မ့ၣ်ပိၢ်ဒီး အကဘီယူၤဒုးသုးတဖၣ်ဆူကမျၢၢ် အတၢ်အိၣ်တၢ်ဆိးအဒူသဝီအတၢ်လီၢ် ဒီးပှၤလီၢ်ကဝီၤအိၣ်ကမှံတဖၣ် အိၣ်တၢ်ဆိးတၢ်အလီၢ်ကိးနံၤဒဲးဃၣ်ဃၣ်အဃိ ပဒုးသ့ၣ်ညါဘၣ်ဝဲဒၣ် ကရံၣ်နံၤအထံဖိကီၢ်ဖိကမျၢၢ်တဖၣ်လၢ ကအိၣ်ဒီးတၢ်ပလီၢ်ပဒီဒီး လူၤပိာ်ထွဲဝဲဒၣ်တၢ်ဒုးသ့ၣ်ညါ တၢ်ဂ့ၢ်တၢ်ကျိၤဒ်လၢလာ်တဖၣ်အံၤအသိးန့ၣ်လီၤ. ဒ်သိးကဒီသဒၢလီၤအသးလၢကျိဖးဒိၣ်ဒီးကဘီယူၤအတၢ်မၤပျံၤမၤဖုးအဂီၢ်န့ၣ် တၢ, ကမျၢၢ်ကိးဂၤဒဲးကဘၣ်ခူၣ်န့ၢ်ဝဲဒၣ်တၢ်ပူၤ ဖဲအိၣ်ဆိးတၢ်အလီၢ် ဒ်အမ့ၢ်တၢ်လီၢ်လၢလဲၤဆံးအိၣ်ကမှံဝဲတဖၣ် မ့တမ့ၢ်လၢကစၢၢ်ကပိာ်ကပၤ ခံ, တၢ်ပူၤလၢကဘၣ်တၢ်ခူၣ်အီၤအက့ၢ်အဂီၤ တၢ်ပူၤအယူၢ်အစှၤကတၢၢ်ကဘၣ်အိၣ်ဝဲဒၣ် 5 ပ့ၤဆူအဖီခိၣ် ဒ်အလဲၢ်အထီ ကဘၣ်တြီၤဝဲဒၣ်ဒီးပှၤကညီအနီၣ်ဂံၢ်အသိး, တၢ်ပူၤလၢတၢ်ခူၣ်အီၤအံၤ ဒ်သိးကဂၢၢ်ကကျၢၤဝဲအဂီၢ် တၢ်ကဘၣ်ကးဘၢအီၤဒီးသ့ၣ်ဖျၢၣ် မ့တမ့ၢ်သ့ၣ်ဖူလၢအတီၢ်အိၣ်ဝဲဒၣ် 1 ပ့ၤဒီး သ့ၣ်ဖူသ့ၣ်တဖၣ်အံၤ ဒ်သိးသုအသုတဟးဂီၤညီညီတဂ့ၤအဂီၢ် တၢ်ကဘၣ်ဆၢတံၢ်ဃံးဃာ်အီၤဒီး ပျံၤထး ထးသွဲလီၤအဂ့ၢ်န့ၣ်, ဒီးလၢသ့ၣ်ဖူတဖၣ်အံၤအဖီခိၣ် တၢ်ကဘၣ်ကးဘၢအီၤဒီး မိၢ်ကၣ် သ့ၣ်ဘၣ်မ့ၢ်ဝံၤဒီး တၢ်ကဘၣ်ကျၢၢ်ဘၢကဒါက့ၤအီၤလၢ ဟီၣ်ခိၣ်အစှၤကတၢၢ် 2 ပ့ၤဆူအဖီခိၣ်န့ၣ်လီၤ. နီၣ်ဂံၢ် 3, တၢ်ကဘၣ်ခူၣ်န့ၢ်စ့ၢ်ကီး တိာ်ကျိဒ်သိးတၢ်လဲၤနုာ်လီၤက့ၤလီၤဆူတၢ်ပူၤအံၤကညီအဂီၢ်, 4, ထံသူထံအီတၢ်အီၣ်အဃ့ ကသံၣ်ကသီ ဒၣ်မံ ဃဲၣ်ဒီး phone power bank တၢ်ကူတၢ်ကၤ ယၣ်လုၢ်ဒီးတၢ်ဖိတၢ်လံၤ လံာ်လဲၢ်လၢအရ့ဒိၣ်တဖၣ် ပှၤကိးဂၤဒဲးကဘၣ်စိာ်ဃုာ်အီၤတဘျီဃီအဂီၢ်, 5, ကဘၣ်ဒိကနၣ်လူၤပိာ်ထွဲဝဲဒၣ်တၢ်ကရၢကရိဘၣ်ထွဲ ဘၣ်ဃးဒီးတၢ်ဒုးသ့ၣ်ညါ အတၢ်နဲၣ်ကျဲ အတၢ်ဟ့ၣ်ပလီၢ်လီၤတံၢ်လီၤဆဲးအဂီၢ်, 6, သုမ့ၢ်နၢ်ဟူဝဲဒၣ်ကဘီယူၤဒုးသုးအကလုၢ် မ့တမ့ၢ်သုမ့ၢ်ထံၣ်ဝဲဒၣ်ကဘီယူၤဟဲတဘျီဃီန့ၣ် ပှၤကိးဂၤဒဲးကဘၣ်စူၢ်နုာ်လီၤဝဲဒၣ်လၢတၢ်ပူၤတဘျီဃီ, 7, ပှၤကိးဂၤကဘၣ်ဟးဆှဲးဝဲဒၣ်တၢ်ဟးထီၣ်ကွၢ်တၢ်လၢတၢ်လီၢ်လၢအဟိအပျီ, တၢ်လီၢ်လၢပှၤကွၢ်သုဖျါဒ်အမ့ၢ်ကျဲမုၢ်ခိၣ်မ့ၢ်ဂ့ၤ, ပျီမုၢ်ပူၤမ့ၢ်ဂ့ၤန့ၣ်လီၤ. 8, ဖဲတၢ်ဒုးတၢ်ယၤကဲထီၣ်အဆၢကတီၢ် တၢ်လိၣ်အရ့ဒိၣ်မ့ၢ်တအိၣ်ဘၣ်န့ၣ် သုတဟးထီၣ်က့ၤလီၤနီတဂၤတဂ့ၤ, မ့မ့ၢ်မ်သုကသုးအိၣ်တၢ်လီၢ်လၢအပူၤဖျဲးလၢသုတၢ်ဘံၣ်တၢ်ဘၢအဂီၢ်, 9, ပှၤတဂၤဂၤမ့ၢ်ထံၣ်ဘၣ်ဝဲဒၣ်လၢ ပှၤလၢအဘၣ်ကီဘၣ်ခဲ ဘၣ်တၢ်ကးတံာ်ဃာ်အီၤလၢဒူသဝီပူၤမ့ၢ်ဂ့ၤ, လၢအိၣ်တၢ်ဆိးတၢ်အလီၢ်ကဝီၤပူၤမ့ၢ်ဂ့ၤ, လၢခူပူၤအပူၤမ့ၢ်ဂ့ၤဒီး လၢတၢ်ဒိသူၣ်ဒိသးအပူၤ, မ်ကဆဲးကျိးဒုးသ့ၣ်ညါဝဲဒၣ် တၢ်ကရၢကရိလၢအဟူးဂဲၤလၢဂ့ၢ်ဂီၢ်အူတၢ်မၤစၢၤတဖၣ် အအိၣ်တဘျီဃီအဂီၢ်န့ၣ် မ့ၢ်ဝဲဒၣ်ပတၢ်ဟ့ၣ်သဆၣ်ထီၣ်ဒီးဒုးသ့ၣ်ညါဘၣ်ဝဲဒၣ်ကမျၢၢ်ကိးဂၤဒဲးန့ၣ်လီၤ. ဒီးတၢ်ကစီၣ်လၢတနံၤ